ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် တဘျီကဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်ခံခါတခါလၢတဂီၤညါအံၤ, တၢ်ကစီၣ်တခါအံၤတထီဘၣ်နၤ ဒီပုၢ်ဒီဝဲၢ်သ့ၣ်, အဝဲယဟံးန့ၢ်လၢ Daily News Online အကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ อิหร่านลั่นปิดฮอร์มุซ จนกว่าได้ค่าชดเชยสงคราม อัดทรัมป์สิ้นหวังแต่ยังอวดดี အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ Iran န့ၣ် အဝဲပာ်ဖျါထီၣ်ဝဲဒၣ်ကကါအံၤ, တဲဝဲဒၣ်လၢ Hormuz န့ၣ် သးကပ့ၤဧါ သးကအီၣ်ထီၣ်ဧါဒ် သးကပ့ၤဃာ်တုၤလၢ သးဒိးန့ၢ်ဘၣ်ကျိၣ်စ့လၢသးထၢထီၣ်ထၢလီၤဝဲဒၣ်ကဘီထံလၢအစံၣ်ထီၣ်စံၣ်လီၤသ့ၣ်တဖၣ်, ကျိၣ်စ့လၢသးန့ၢ်ကဒါက့ၤ အပှ့ၤအကလံၤမ့ၢ်လီၤလၢထဲသိးဒီး တၢ်ဒုးတၢ်ယၤလၢပှၤဟဲခးဟးဂီၤသးထံသးကီၢ်မ့ၢ်ဝံၤမး သးမ့ၢ်ဘၣ်အိးထီၣ် သးကအိးထီၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢအမဲရကၤကီၢ်ခိၣ် Donald Trump န့ၣ် အတၢ်မုၢ်လၢ်န့ၣ်လၢာ်လံ, ဒ်သိးဒီးအတၢ်တိာ်ပာ် ဒ်သိးဒီးအတၢ်ကတိၤပျံၤကတိၤဖုးန့ၣ် အတၢ်တကဲထီၣ်ပာ်တၢ်နီတမံၤဘၣ်. အတၢ်မုၢ်လၢ်လၢာ်လံဘၣ်ဆၣ်နာ်က့ဒီး အလီၤဒူလီၤဟ့က့ၤအသးတၢ်လီၤ. အဝဲတဲဝဲဒၣ်ကကါန့ၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 6 4 2026 ဖဲဂီၤခီ 7 နၣ်ရံၣ် 8 ပနံးန့ၣ်လီၤ. တၢ်ကစီၣ်တခါဒ်သိးယတဲန့ၣ်လီၤနီၤ တထီဘၣ်. အဝဲတဲဝဲဒၣ်ကကါအံၤ สำนักข่าวต่างประเทศรายงานจากเตหะราน ประเทศอิหร่าน เมื่อวันที่ 6 เมษาว่า นายเมห์ดี ทาบาทาไบ รองผู้อำนวยการฝ่ายสื่อสารและข้อมูลประจำทำเนียบประธานาธิบดีอิหร่าน တဲဝဲဒၣ်လၢပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အဝဲ အမံၤဝဲဒၣ်လၢ မေห์ဒီ ထါဘါထါဘဲ အဝဲဘၣ်ဃးဒီးတၢ်ဆဲးကျိးဆဲးကျၢ အမူဒါခံဂၤတဂၤ လၢ Iran ကီၢ်ခိၣ်အလီၢ်အလၤ တဲဝဲဒၣ် Iran အကီၢ်ခိၣ် ပှၤဆဲးကျိးဆဲးကျၢတၢ်ခံဂၤတဂၤ အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ် กล่าวถึงสถานการณ์ในช่องแคบฮอร์มุซว่า จะเปิดอย่างเต็มรูปแบบอีกครั้งเมื่อใดก็ตามที่รายได้ส่วนหนึ่งจากการสัญจรนำมาชดเชยความเสียหายที่เกิดจากสงคราม ซึ่งเกิดขึ้นโดยการยัดเยียดให้แก่อิหร่าน တဲဝဲဒၣ်လၢပကအိးထီၣ် Hormuz အတၢ်လီၤအံၣ် ဘီၣ်လဲၣ်အတတီၤန့ၣ် ဆံးယံာ်လဲၣ်န့ၣ် ပကအိးထီၣ်တုၤမ့ၢ်လၢတဲဝဲဒၣ် ကဘီထံလၢအစံၣ်ထီၣ်စံၣ်လီၤသ့ၣ်တဖၣ် ပထၢအီၤကျိၣ်စ့ ပဃ့အီၣ်တၢ်ခိတၢ်သွဲ တုၤလၢအပှ့ၤအကလံၤကၢကီၢ်လီၤလၢလီၤသးဒီးပဒၢးပလီၢ်ပခူပဝ့ၢ်လၢပှၤဟဲခးဟးဂီၤဟးဂီၤပတၢ်သ့ၣ်တဖၣ်န့ၣ် မ့ၢ်ဝံၤမးတဲဝဲဒၣ် ဘၣ်မနုၤအဃိသတးလဲၣ် တၢ်ဒုးတဘျီညါအံၤ တမ့ၢ်ပှၤ တမ့ၢ်ပစးထီၣ်ဘၣ်, တမ့ၢ်ပစးထီၣ်ဘၣ်, ပှၤဟဲစးထီၣ်န့ၢ်ပှၤ, အဃိသတးဒီးန့ၣ် အိးထီၣ်အတအိးထီၣ်အဒုးခိးကွၢ်တဲဝဲဒၣ် ကျိၣ်စ့လၢပဒိးန့ၢ်ဘၣ်မ့ၢ်လၢမ့ၢ်ပှဲၤမး ပမ့ၢ်ဘၣ်အိးထီၣ်ဒီး ပကအိးထီၣ်န့ၣ်လီၤ. အတၢ်န့ၣ်ဒုးအဲၣ်ဒိးစံးဝဲဒၣ်လၢ ကဘီထံလၢကစံၣ်ထီၣ်စံၣ်လီၤဝဲဒၣ်ဖဲန့ၣ်န့ၣ်ဒုး ကဘၣ်ဟ့ၣ်စ့မး, အခီပညီန့ၣ် ဃ့အီၣ်တၢ်ကိးလိၤလိၤလီၤ. အဝဲဒ်သိးဒီး အာဆီယံအကျဲန့ၣ်လီၤ. ဒ်သိးဒီး အာဆီယံအကျဲန့ၣ်လီၤ. အဝဲ ပယီၤဃ့အီၣ်စ့ ကဒ်န့ၣ် အဝဲ Hormuz အပီၣ်လဲၣ်သနာ်က့ Iran ကဃ့အီၣ်စ့က့လီၤ. ကဃ့အီၣ်စ့ ကဘီထံကိးမံၤဒဲး စံၣ်ထီၣ်စံၣ်လီၤ. အပူၤကွံာ်န့ၣ် ပနၢ်ဟူဘၣ်လၢညါဃ့အီၣ်ဝဲပှၤအပှ့ၤအူယူၤခၣ်သၣ်သးမး, ကဘီထံတီၣ်တၢ်ဝဲတၢ်လံၤတီၣ်သိတဘ့ၣ်န့ၣ် ဃ့အီၣ်ဝဲခံကကွဲၢ်လၢ dollar အပှၢ်, တၢ်တခါန့ၣ် ယကနၣ်ဒိၣ်တလၢနၤ, မ့မ့ၢ်ညီဖဲ မၤမ့ၢ်ဘၣ်တစဲးဖိဧါ, ယဟ့ၣ်တၢ်ဒိမး, မ့ၢ်ဃ့ညီဖဲအကလးဖဲအကလီၢ်ဒီး ယဆိကမိၣ်သးလၢ dollar စ့မး, မ့မ့ၢ်န့ၣ်ဒုးပှၤဟ့ၣ်ကဲဒၣ်ဃီ ဘၣ်မနုၤလဲၣ် ပှၤမ့ၢ်ဘၣ်ဆီတလဲဒီး ပကတဲတ့ၢ်မးလၢတၢ်လၢာ်ဘူၣ်လၢာ်စ့ၤလၢအဂုၤအဂၤသ့ၣ်တဖၣ်မး ဘၣ်ဆၣ်သနာ်က့ဒီး အလုၢ်အပှ့ၤဒုးတပာ်ဖျါထီၣ်ဝဲဒၣ်ဘၣ်. ဘၣ်ဆၣ်တဲဝဲဒၣ်တခါလီၤလၢပကထၢစ့ လၢကဘီထံလၢအစံၣ်ထီၣ်စံၣ်လီၤသ့ၣ်တဖၣ် လၢညါန့ၣ်ဒီး အဝဲတဲဃာ်ဝဲဒၣ်တမျိုးမး, လၢညါန့ၣ်ဒီး အဝဲစံးဝဲဒၣ်လၢတဲဝဲဒၣ် အမဲရကၤကဘၣ်လီၤက့ၤတၢ်ဟးဂူာ်ဟးဂီၤသ့ၣ်တဖၣ်အဘူးအလဲ ကနၣ်ကနၣ်ဝဲဒၣ်အမဲရကၤတဟ့ၣ်အီၤဘၣ်. တဟ့ၣ်အီၤဘၣ်အဃိသတးဒီး အဝဲလဲၤမၤဆူၣ်က့ၤဝဲဒၣ်လၢ Hormuz ကဘီထံတၢ်စံၣ်ထီၣ်စံၣ်လီၤတခါ အဃိသတးဒီး မ့ၢ်ဒိးန့ၢ်ဘၣ်ကျိၣ်စ့မ့ၢ်လီၤလၢမး တဲဝဲသးကအိးထီၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ขณะเดียวกัน ทาบาทาไบ วิพากษ์วิจารณ์ประธานาธิบดีโดนัลด์ทรัมป์ ผู้นำสหรัฐอย่างรุนแรง ว่าทรัมป์ใช้ถ้อยคำหยาบคาย เพราะความสิ้นหวังและความโกรธ အဝဲဒၣ် ทาบาทาไบ တဂၤလီၤလီၤအံၤန့ၣ်လီၤ. အဝဲပဲာ်ထံနီၤဖးဝဲဒၣ်အမဲရကၤကီၢ်ခိၣ် Donald Trump တဲဝဲဒၣ်လၢအမဲရကၤကီၢ်ခိၣ် Donald Trump န့ၣ် တခီညါအံၤသူတၢ်ကတိၤဆူၣ်မး, သူတၢ်ကတိၤတမုာ်တခုၣ်ဘၣ်, တၢ်ကတိၤလၢ လီၤရၢၢ်လီၤစၢၢ်သ့ၣ်တဖၣ် တၢ်ခဲလၢာ်ခဲဆ့န့ၣ် တဲဝဲဒၣ် ဟဲသးခီဖျိလၢအမဲရကၤကီၢ်ခိၣ်န့ၣ် အတၢ်မုၢ်လၢ်လၢာ်ဝံၤဘျီန့ၣ်ဒီး အသးအံၤန့ၢ်ထီၣ်တၢ် ဃိအစံးကတိၤတၢ်န့ၣ်လီၤ. และกล่าวว่า สหรัฐเป็นฝ่ายจุดชนวนสงครามเต็มรูปแบบในภูมิภาคตะวันออกกลาง แต่ยังมีท่าทีจองหองและโอ้อวด ဒီးအဝဲစံးက့ၤဝဲဒၣ်လၢအကတၢၢ်တဲဝဲဒၣ် အမဲရကၤန့ၣ်လီၤ မ့ၢ်ပှၤလၢအစးထီၣ်တၢ်ဒုးလၢမုၢ်ထီၣ်ခၢၣ်သး ဘၣ်ဆၣ်သနာ်က့ဒီး မ့ၢ်ပှၤလၢအစးထီၣ်တၢ်ဒုးလံန့ၣ် မ့ၢ်ပှၤလၢပာ်ထီၣ်ထီအသးဒ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒုး မ့မ့ၢ်လၢ အမဲရကၤကီၢ်ခိၣ်ဃီန့ၣ် အတၢ်သ့ၣ်တၢ်ဖး 48 နၣ်ရံၣ်ခါခါန့ၣ်ဒုးကတုၤလီၤ. လၢယိၤကီၢ်န့ၣ်ဒုး ယဆိကမိၣ်သးကဘၣ်လၢခဲမုၢ်ဟါလီၤတစဲးဖိဧါ အတၢ်န့ၣ် လၢပာ်ပနီၣ်ဃာ်ဝဲဒၣ်မး ထီၣ်ဘးလီၤ. အဃိန့ၣ်ဒီး မ့ၢ်ထီၣ်ဘးဘျီန့ၣ် ပကကွၢ်ကွၢ်မ့ၢ် အဝဲကဂဲၤလိာ်က့ၤအသးကကလဲၣ်ဒုး ပတဲတသ့လၢၤဘၣ်. လီၤလီၤဆဲးန့ၣ်ဒုး Iran အတၢ်ပာ်သးမ့ၢ်အိၣ်ကကဘျီန့ၣ်ဒုး ပကအီၣ်ဘၣ်လံ လၢအတအိးထီၣ်ဝဲဒၣ်ဘၣ် Hormuz တခါန့ၣ် ဘၣ်မနုၤအဃိသတးလဲၣ် မ့ၢ်ဝဲဒၣ်တၢ်ဃ့ထီၣ်လၢအကလုၢ်သီၣ်ဖးဒိၣ်တခါလၢအမဲရကၤကီၢ်ခိၣ်လၢနဘၣ်အိးထီၣ်တၢ်တတီၤအံၤန့ၣ် နမ့ၢ်တအိးထီၣ်ဘၣ်ဒုး ပှၤဘၣ်ကိၢ်ပှၤဘၣ်ဂီၤရၤမး. အဃိသတးဒီးန့ၣ်ဒီး မ့မ့ၢ်လၢ Iran ဒုး ပတအိးထီၣ်ဘၣ် ပကထၢကျိၣ်ထၢစ့, ပမ့ၢ်န့ၢ်ဘၣ်ကျိၣ်စ့လီၤလၢလီၤသးဒီး ပခူပဝ့ၢ်ဟးဂီၤမး ပကအိးထီၣ်မၤကဒီးဝဲဒၣ်ကၢ်န့ၣ်တကပၤကဒီး. အဝဲန့ၣ်ဒီး ပကခိးကွၢ်ကွၢ် မ့ၢ်တၢ်ကမၤက့ၤအသးဒ်လဲၣ်န့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.